ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်, တဂီၤညါ ယဟံးန့ၢ်ဝဲဒၣ်တၢ်ကစီၣ်လၢ KIC အတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်တခါန့ၣ်လၢမဟါတနံၤ, အတၢ်ကစီၣ်ခိၣ်တီန့ၣ် ကွဲးဝဲဒၣ်ကၠါအံၤ ပယီၤသုးမၤအါထီၣ်အသုးဂံၢ်ဘါအါအါဂီၢ်ဂီၢ် လၢကီးတရံးသုးကလၢၤတၢ်လီၢ်တဖၣ်. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, ဒီးပနၢ်ဟူဘၣ်လၢ ကညီတၢ်ကစီၣ် ဖိးလီၤဝဲဒၣ်ဘၣ်ဃးဒီးပယီၤသုး အတၢ်မၤအါထီၣ်အသုးဂံၢ်ဘါတခါအံၤ ကွ့ၢ်ကွ့ၢ်လီၤ. အဃိန့ၣ်ဒီးမ့ၢ်အနီၣ်ဂံၢ်နီၣ်ဒွးအိၣ်ဆံးအါလဲၣ်ဒုးတဲတဘၣ်လၢၤဘၣ်. ယဒ်ဖးလီၤတၢ်ကစီၣ်ဒီး ယဒ်အိၣ်ဒီးတၢ်ဘၣ်ယိၣ်လၢ ပသုးမုၢ်သံၣ်ဘိသ့ၣ်တဖၣ်အဂီၢ်စ့ၢ်ကီးလီၤ. တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲလါအီကူး 29 သီ 2025 ဖဲမဟါတနံၤန့ၣ်လီၤ. တၢ်ကစီၣ်ခိၣ်တီဖီလာ်ကွဲးဝဲဒၣ်သုးမီၤစိရိၤအံၤ လၢကဟဲဒိၣ်စိက့ၤ ကီးတရံး မၠၣ်ဝတံၣ် အ့ရှၢၣ်ကျဲမုၢ်အဂီၢ် ဟဲထီၣ်မၤအါထီၣ်အသုးဂံၢ်ဘါ အါအါဂီၢ်ဂီၢ်ဆူကီးတရံးဝ့ၢ်သုးကလၢၤတၢ်လီၢ်တဖၣ်အဂ့ၢ်န့ၣ် လီၢ်ကဝီၤကမျၢၢ် လၢအထံၣ်တၢ်ကဲထီၣ်သးအံၤတဖၣ် စံးဘၣ် KIC ကညီတၢ်ကစီၣ်န့ၣ်လီၤ. ပှၤလၢအထံၣ်တၢ်လၢအကဲထီၣ်သး ပှၤလၢအထံၣ်ပယီၤသုးအတၢ်ဟူးတၢ်ဂဲၤသ့ၣ်တဖၣ် မ့ၢ်ဒၣ်ပှၤကမျၢၢ်ဖဲန့ၣ်သ့ၣ်တဖၣ် တဲဘၣ်ဝဲဒၣ် KIC ကညီအတၢ်ကစီၣ်န့ၣ်လီၤ. ကွဲးဝဲဒၣ်ဆူမဲာ်ညါဖဲမဟါလါအီကူး 28 သီ ဂီၤခီအဆၢကတီၢ်န့ၣ် ပယီၤသုးသိလ့ၣ်အခိၣ် 40 ဃၣ်ဃၣ် ဟဲထီၣ်ဆူကီးတရံး ခီၣ်သုးရ့ၣ် ခလရ 97 တၢ်လီၢ်, ဒီးဒ်န့ၣ်အသိး လၢဖၣ်အၣ်ဝ့ၢ်အံၤတဆီ ပယီၤသုးသိလ့ၣ်အခိၣ် 10 ဃၣ်ဃၣ် ဟဲထီၣ်တုၤလၢကီးတရံးဝ့ၢ်ဃၢၤ စကခ 12 သုးကလၢၤတၢ်လီၢ်အဂ့ၢ်န့ၣ် လီၢ်ကဝီၤကမျၢၢ်တဂၤစံးဝဲဒ်အံၤန့ၣ်လီၤ. တၢ်ထံၣ်ဝဲဒၣ်ပယီၤသုးအတၢ်ဟူးတၢ်ဂဲၤန့ၣ် ဖဲ 28 သီဂီၤခီတဲဝဲဒၣ် ဖဲန့ၣ်န့ၣ် ပယီၤသုးအကါန့ၣ် အခိၣ် 40 ဃၣ်ဃၣ်ညါ ဟဲထီၣ်ဝဲဒၣ်ဆူကီးတရံးတကပၤ ဟဲဝဲဒၣ်လၢသုး ခီၣ်သုးရ့ၣ် ခလရ 97 ဝံၤဘျီန့ၣ်ဒီးတဲဝဲဒၣ် လၢဖၣ်အၣ်ဝ့ၢ်တကပၤသနာ်က့ ပယီၤသုးကါအခိၣ် 10 ဟဲဝဲဒၣ်လၢကီးတရံးဝ့ၢ်ဃၢၤ လၢပယီၤသုးကလၢၤတၢ်လီၢ် စကခ 12 န့ၣ်လီၤ. ဟဲဝဲဒၣ်လၢတၢ်လီၢ်ခံတီၤ အဝဲတတီၤန့ၣ်ဒီးအခိၣ် 40 အဝဲတတီၤန့ၣ်ဒီးအခိၣ် 10 ပှၤတဂၤဧၢ တၢ်အခိၣ် 10 န့ၣ် မ့ၢ်ဒိးဝဲဒၣ်အဂၤ ကါမ့ၢ်ဒိၣ်ဒိးန့ၢ်ဘျုးဟံၣ် ပှၤနီၣ်ဂံၢ်ဖးညါ ဝံၤဘျီန့ၣ် အဝဲပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ် လၢဂီၤခီဂီၤဂီၤန့ၣ် ပယီၤသုးအသိလ့ၣ်တဖၣ် ဖၠးဃီၤဝဲကြုၢ်တုၤလဲၤထီၣ်ဆူ စကခ 12 ဒီးကီးတရံး ခီၣ်သုးရ့ၣ် ခလရ 97 တကပၤန့ၣ် သိလ့ၣ်လဲၤထီၣ်ကအိၣ်လၢအခိၣ် 50 ဘျဲၣ်ညါ, ဒီးသုးနီၣ်ဂံၢ်ကအိၣ်လၢအဂၤ 500 ဃၣ်ဃၣ်ညါ, drone ကရူၢ် ကျိဖးဒိၣ်သုးတဖၣ်ပာ်လီၤအဂ့ၢ်န့ၣ် လီၢ်ကဝီၤကမျၢၢ်လၢအသ့ၣ်ညါတၢ်အိၣ်သးတဂၤစံးဝဲန့ၣ်လီၤ. အဝဲအံၤမ့ၢ်ဝဲဒၣ်ပှၤလၢအထံၣ်တၢ်တဂၤပာ်ဖျါဝဲ, ဒ်သိးဒီးဖဲမကၢၢ်န့ၣ်လီၤ အလဲၤဝဲဒၣ်လၢတၢ်လီၢ်ခံတီၤ, ကါခဲလၢာ်န့ၣ်ဒီး ကအိၣ်ဝဲဒၣ်အခိၣ် 50 ဃၣ်ဃၣ် 50 ဘျဲၣ်, ဒီးအသုးနီၣ်ဂံၢ်န့ၣ်ဒီး တဲဝဲဒၣ်ကအိၣ်ဝဲအဂၤ 500 ညါ, ဒီးအဟဲထီၣ်တၢ်တဘျီညါအံၤ ပာ်ဝဲဒၣ်ဒီး ကျိဖးဒိၣ်သုး, ပာ်ဃုာ်ဝဲဒၣ်ဒီး drone ကရူၢ်အသုးသ့ၣ်တဖၣ်, ဒီးသုးဂံၢ်ဘါဂုၤဂၤဒုးကပာ်စ့ၢ်ကီးန့ၣ်လီၤ. အဃိန့ၣ်ဒုး ယဆိကမိၣ်သးအသုဝဲအိၣ်ဒီးတၢ်တိာ်ပာ်လၢကမၤဖးဒိၣ်တၢ်လီၤ. ဘၣ်မနုၤအဃိသတးလဲၣ် ပထံၣ်ဘၣ်လၢပကီၢ်သူလ့ၤ အဝဲအိၣ်ဒီးတၢ်ပာ်သးကျၢၤမုဆူတခါ လၢပထံလီၢ်ကီၢ်ပူၤ လၢပသုးရ့ၣ်သုးက့သ့ၣ်တဖၣ်အပူၤ တၢ်ဃုထၢတဘၣ်ကဲထီၣ်ဘၣ်. အဃိသတးဒီး ယဆိကမိၣ်သးပယီၤသုးန့ၣ်ဒုး ကမၤဝဲဒၣ်တုၤလၢအန့ၢ်တစုမး, ကမၤဝဲတုၤလၢအန့ၢ်တစုလီၤ. အဃိသတးဒီးန့ၣ်ဒီး ခီပညီမၤဝဲဒၣ်မ့ၢ်န့ၢ်န့ၣ်ဒီး ဒ်သိးဒီး KNU အမဲာ်ကဆှးအဂီၢ်သုန့ၣ် တဲညီလိၤလိၤ. အဃိန့ၣ်ဒုး ကဘၣ်စၢ်ပၠးကွၢ်ဝဲဒၣ်လီၤ. ဝံၤဘျီန့ၣ် ကွဲးကဒီးဝဲတကးဒံးဘၣ် လၢန့ၣ်အမဲာ်ညါ ဖဲမဟါ 9 နၣ်ရံၣ်ဘျဲၣ် အဆၢကတီၢ်န့ၣ်စ့ၢ်ကီး ကီးတရံးပယီၤသုး ခလရ 97 သုးရ့ၣ် ဒီးလဲၤဝၣ်အမျိာ်သုးခးလီၤဝဲကျိဖးဒိၣ်တဖၣ်ဆူကီးတရံး မၠၣ်ဝတံၣ် အ့ရှၢၣ်ကျဲမုၢ်သီ ဒီးတီနီၣ်ကျဲလီၢ်လံၤတကပၤအဂ့ၢ်န့ၣ် ကီးတရံးခိၣ်ဃၢၤကမျၢၢ်တဂၤစံးဝဲန့ၣ်လီၤ. အဝဲန့ၣ်စးထီၣ် အီၣ်ဃိထီၣ်ကၠိအကျဲ လၢခးလီၤကၠိဝဲဒၣ် ကျိဖးဒိၣ်သ့ၣ်တဖၣ် လၢအ့ရှါကျဲအသီ ဝံၤဘျီကျဲလီၢ်လံၤန့ၣ်ဒီး ပကိးလၢ တီနီၣ် လၢန့ၣ်တကပၤသနာ်က့ အဝဲခးလီၤစ့ၢ်ကီးဝဲဒၣ်ကျိဖးဒိၣ်န့ၣ်လီၤ တဲဝဲ. ဝံၤဘျီန့ၣ် ပှၤလၢအပာ်ဖျါထီၣ်တၢ်န့ၣ် တဲဝဲဖဲဂီၤခီ ဖဲဂီၤခီ 9 နၣ်ရံၣ်န့ၣ် ပနၢ်ဟူကျိဖးဒိၣ်ကလုၢ်သီၣ်လီၤ. ပယီၤသုးအိၣ်လဲၤဝၣ်တကပၤနာ်က့ ခးလီၤကျိဖးဒိၣ်က့ၤ လၢယီၤကိၣ်တကပၤန့ၣ် တၢ်ဒုးကဲထီၣ်ဘၣ်ဆၣ် မ့မ့ၢ်လၢအ့ရှါကျဲတကပၤခီဒုး ခီဖျိအိၣ်ယံၤဒီးဝ့ၢ်အဃိ ကျိသီၣ်န့ၣ် ပတနၢ်ဟူဘၣ်. အဂ့ၢ်န့ၣ် စံးဘၣ် KIC ကညီတၢ်ကစီၣ်န့ၣ်လီၤ. အဝဲပာ်ဖျါထီၣ်ဃာ်ဝဲဒၣ်ကကန့ၣ်, နီၣ်ဝံၤဘျီန့ၣ်လၢအကတၢၢ်န့ၣ်ဒီး တၢ်ကစီၣ်ကွဲးဝဲဒၣ်သုးမီၤစိရိၤအံၤ ဖဲအပူၤကွံာ်လါယူၤလံ 26 သီအနံၤန့ၣ် ဘိးဘၣ်ရၤလီၤစံးဝဲလၢကထီၣ်ဟံးန့ၢ်ဒိၣ်စိက့ၤကီးတရံးမၠၣ်ဝတံၤ အ့ရှါကျဲမုၢ်အံၤ အိၣ်ဝဲ ဒီးတကးဒံးဘၣ် တၢ်ကစီၣ်စ့ၢ်ကီး ဟးထီၣ်လၢအသီ 90 အတီၢ်ပူၤ သုးမီၤစိရိၤတီၤပာ်ဝဲလၢကထီၣ်မၠၣ်ဝတံၤဝ့ၢ်တုၤအန့ၣ် ဘၣ်ဆၣ် ဘၣ်ဃးတၢ်ဂ့ၢ်အံၤ တၢ်ပာ်ဂၢၢ်ပာ်ကျၢၤဝဲတန့ၢ်ဒံးဘၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်လၢပယီၤသုးအိၣ်ဒီးအတၢ်တီၤ လၢအသီ 90 အတီၢ်ပူၤ အတၢ်န့ၣ်မ့ၢ်စးထီၣ်လၢယူၤလံလၢ လါယူၤလံ လါ July လါ August, September, October အခီပညီအတၢ်န့ၣ်ဒုး October လၢာ်န့ၣ်ဒုး အတၢ်ကဘၣ်ဝံၤလီၤ မ့မ့ၢ်ကန့ၣ်မး အဃိသတးဒီးန့ၣ်ဒီး ခါခါအံၤမ့ၢ်ပယီၤသုးလၢ အဟဲသုးထီၣ်အသးလၢလီၢ်ကဝီၤဖဲန့ၣ်သ့ၣ်တဖၣ်န့ၣ် မ့ၢ်အိၣ်ဆံးအါဆံးစှၤလဲၣ်ခီန့ၣ်ဒုး ပတဲတသ့ဘၣ်. ယကနၣ်ဒီးလၢ အတၢ်တိာ်ပာ်န့ၣ်ဒုး ကဒိၣ်ဒိၣ်မုၢ်မုၢ်တခါလီၤ. ကဒိၣ်ဒိၣ်မုၢ်မုၢ်တခါလီၤ. ယဆိကမိၣ်သးလီၤဆီဒၣ်တၢ်လီၢ်ကဝီၤလၢ အဝဲကဲထီၣ်တၢ်တံာ်တာ်ဘျးကဲးလၢအဂီၢ်သ့ၣ်တဖၣ်မး လီၤဆီဒၣ်တၢ်ဒ်သိးဒီးကညီ ဒ်သိးဒီးကရံၣ်နံၤ ဒ်သိးဒီးရခၢၣ်သ့ၣ်တဖၣ် အသုဝဲအိၣ်ဒီးတၢ်ပာ်သးကျၢၤမုဆူ လၢတၢ်ဃုထၢလၢအသုဝဲသ့ၣ်တဖၣ်တၢ်လီၢ်တၢ်ကျဲအဟီၣ်ကဝီၤ တဘၣ်အိၣ်တဂ့ၤအဂီၢ်န့ၣ် ယဆိကမိၣ်သးလၢပယီၤဒုးကစးထီၣ်မၤဆိဝဲဒၣ်လၢတၢ်လီၢ်သ့ၣ်တဖၣ်အံၤလီၤ. အဃိန့ၣ်ဒီးလၢတၢ်သၢဖုအကျါ ပဝဲဒၣ်ကညီပၣ်ဃုာ်စ့ၢ်ကီး အဃိန့ၣ်ဒီး ပကဘၣ်အိၣ်ခိးကွၢ် တၢ်အိၣ်သး ယနာ်သပှၢ်ပှၢ် လၢပပှၤသ့ၣ်တဖၣ်သနာ်က့ တမ့ၢ်လၢအညးဘၣ်. ဘၣ်မနုၤအဃိသတးလဲၣ် ပခီၣ်ဆၢတ့ၢ်လံပယီၤ အတၢ်ဟူးတၢ်ဂဲၤလၢလီၢ်ကဝီၤဖဲန့ၣ်သ့ၣ်တဖၣ်န့ၣ် အလါသ့ၣ်တဖၣ်အလါလံ. အဃိသတးဒီးယနာ်သပှၢ်ပှၢ်လၢ ပယီၤတိာ်ပှၤတဖျိဘၣ် တမံၤဂ့ၤတလါဂ့ၤဒီး ပကဘၣ်အိၣ်ခိးကွၢ်ဒံးနီၤ. အဝဲအံၤမ့ၢ်ဝဲဒၣ်တဂီၤညါအံၤအတၢ်ကစီၣ် ဒီးပဆၢဂ့ၤဆၢဝါဘၣ်စ့ၢ်ကီးပသုးမုၢ်သံၣ်ဘိ ကိးဒံကိးဂၤ လၢကအိၣ်ဒီးတၢ်မၤနၢၤန့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.